Okay, ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ, တဟါညါအံၤဒီး ပထံၣ်လိာ်ကဒီးသးလၢတၢ်ကစီၣ်ခံဝီတဝီကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံဝီတဝီလၢကတဲပၠးဝဲဒၣ်ဒီပုၢ်ဒီဝဲၢ်လၢတနံၤညါအံၤန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤတၢတခါန့ၣ်နီၤ, ဘၣ်ဃးဝဲဒၣ်ဒီးအဝဲဒၣ် ကီၢ်ပယီၤဒီးယိၤကီၢ်ကီၢ်ဆၢလၢပသ့ၣ်ညါဝဲဒၣ် မြဝတီ ဝ့ၢ်အခိၣ်အဃၢၤဒီး ရွှေကုက္ကို ဝ့ၢ်သီ ဘၣ်ဃးဝဲဒၣ်တၢ်တၤကျိၣ်တၤစ့ တၢ်မၤဝဲဒၣ် လောင်းကစား တၢ်ဖံးတၢ်မၤသ့ၣ်တဖၣ်န့ၣ် လၢတၢ်ကမၤလီၤမၢ်ဝဲဒၣ်တၢ်လူၤဖီၣ်ဝဲဒၣ်န့ၣ်နီၤ, BGF ဒီးသုးမီၤစိရိၤဟူးဂဲၤဝဲဒၣ်ဒ်သိးဒီး အဝဲဒၣ်ပာ်မၤအသးလီၤမ့ၢ်နီၤ, တမ့ၢ်တၢ်လၢကမၤလီၤမၢ်ဝဲနီၢ်ကီၢ်ဘၣ်, တလူၤဖီၣ်ဝဲဒၣ်နီၢ်ကီၢ်ဘၣ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်တရူးကိးထီၣ်ဝဲဒၣ် TNLA အခိၣ်အနၢ်သ့ၣ်တဖၣ်ဒီး ကလုာ်ဒူၣ်ဖီၣ်စုကဝဲၤတဘျုးဖုညါအခိၣ်အနၢ်မ့ၢ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ခီပညီ TNLA တအၢ မျိုးသားလွတ်မြောက်ရေးတပ်မတော် တအၢ National Liberation Army မ့ၢ်နီၤ, တၢ်ဂ့ၢ်တခါန့ၣ်တခါစ့ၢ်ကီး. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢတၢတၢတပတီၢ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်န့ၣ်မ့ၢ်ဒ် BGF ဒီးသုးမီၤစိရိၤ ကမၤလီၤမၢ်ကွံာ်ဝဲ မၤဟါမၢ်ကွံာ်ဝဲတၢ်တၤကျိၣ်တၤစ့ online တၢ်လံၣ်အီၣ်လီအီၣ်တဖၣ်န့ၣ် တမ့ၢ်တၢ်နီၢ်ကီၢ်ဘၣ် တဲဝဲဒၣ်မ့ၢ်နီၤ, မ့ၢ်တၢ်နီၢ်ကီၢ်ဘၣ်. ကညီကီၢ်စဲၣ်အပူၤ ရွှေကုက္ကို ဝ့ၢ်သီဒီး မြဝတီ အဝ့ၢ်အကပိာ်အကပၤ သဝီတဖၣ် တၢ်မၤဝဲ ကျားဖြန့် တၢ်လံၣ်အီၣ်လီအီၣ်ကျိၣ်စ့ဒီး တၢ်တၤကျိၣ်တၤစ့ casino ဒီးတၢ်မၤဝဲတၢ်တၤကျိၣ်တၤစ့အဂၤတဖၣ်လၢတၢ်ကမၤလီၤမၢ် တၢ်ကလူၤဖီၣ်ဝဲသပှၢ်ကတၢၢ်န့ၣ် တၢ်တမၤဝဲတၢ်နီတမံၤဘၣ် ဒီးတမၤဝဲနီတဘျီဘၣ် တဲဝဲဒၣ်. ပှၤဃု ခီပညီန့ၣ် တၢ်ဟူးတၢ်ဂဲၤတၢ်ပာ်ဖျါထီၣ်တ့ၢ်ဝဲဒၣ်ဒ်အပူၤကွံာ်လီၤဂာ်ဒ်သိးဒီး ပှၤကလူၤဖီၣ်ဝဲဒီးဟး လူၤဖီၣ်ဝဲဒီး အဝဲဟးပဲာ်က့ၤဝဲဒၣ် မ့ၢ်ဒၣ်တၢ်လၢ မၤလီၤနးအသးတစဲးတမှဲၤန့ၣ်လီၤ. တၢ်နီၢ်နီၢ်တခီန့ၣ် တၢ်တၤကျိၣ်တၤစ့ အယိာ်တဖၣ်ဒီး တဲဝဲဒၣ် တၢ်တ့အါထီၣ်ဝဲတဖျၢၣ်ဝံၤတဖျၢၣ် ချ့မး ဖးဒိၣ်အဖျၢၣ်တဖၣ်န့ၣ် ဒ်အံၤဒီးဒ်ဒိၣ်ထီၣ်န့ၣ်လီၤ. ပှၤဟီၣ်ကဝီၤဖိတဖၣ်စံးဝဲဒၣ်ဒ်အံၤန့ၣ်လီၤ. တၢ်အိၣ်သးနီၢ်ကီၢ်တခီန့ၣ် ဖဲရွှေကုက္ကိုဝ့ၢ်သီအပူၤဒီး မြဝတီ အကပိာ်ကပၤ မြဝတီဝ့ၢ်အဆၢခိၣ်အဆၢလာ်သူမှဲ ကၢၢ်ခိၣ်ကတၢၢ်တၢၢ်န့ၣ် တၢ်တၤကျိၣ်တၤစ့အလီၢ်တဖၣ် ဟူးဂဲၤတရံးအသးဒိၣ်ထီၣ်ဝဲအါထီၣ်ဝဲကိးမုၢ်နံၤဒဲးန့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤဒီး အစုဒုၣ်စုတီၤဖီလာ် ကညီဖီၣ်စုကဝဲၤဒ်အမ့ၢ် BGF, DKBA, PC တဖၣ် ဒိးန့ၢ်ဘၣ်ဝဲတၢ်ခိတၢ်သွဲဒီး အဝဲသ့ၣ်အနီၢ်ကစၢ်ဒၣ်ဝဲ တၢ်ကရၢကရိတဖၣ်နုာ်လီၤပၣ်ဃုာ်ပၣ်ဂီၢ်စ့ၢ်ကီးဝဲဒၣ်န့ၣ်လီၤ. တၢ်ဂ့ၢ်အံၤ ပှၤလၢအအိၣ်ဘူးဒီးတၢ်တၤကျိၣ်တၤစ့ တၢ်သူၣ်ထီၣ်ဟီၣ်ကဝီၤလၢတပာ်ဖျါမံၤဘၣ်တဂၤ တဲအါထီၣ်ဝဲဒၣ်ဒ်အံၤ, ရွှေကုက္ကိုဝ့ၢ်သီဒီး မြဝတီဝ့ၢ်အကပိာ်ကပၤ တၢ်တၤကျိၣ်တၤစ့ သထ့တဖၣ်န့ၣ် အါတက့ၢ်မ့ၢ်ဝဲဒၣ်တရူးန့ၣ်လီၤ. ပှၤသ့ၣ်တဖၣ်အံၤ အါတက့ၢ်မ့ၢ်ပှၤလၢအမၤကမၣ်တ့ၢ်တၢ်လၢအထံအကီၢ်ပူၤဒီး တၢ်ဂ့ၢ်အါကလုာ်ကလုာ်အဖီခိၣ်အဃိ ဃ့ၢ်သဒၢက့ၤအသးဒီးဟဲနုာ်လီၤဟူးဂဲၤ အိၣ်ဆိးဝဲလၢကီၢ်ဆၢတဖၣ်န့ၣ်လီၤ. တကပၤတခီ ဆၢကတီၢ်ခဲအံၤ ကီၢ်ပယီၤပူၤ တၢ်သဘံၣ်သဘုၣ်ဒိၣ်ထီၣ်အါထီၣ်ဒီး ပှၤကီၢ်ပယီၤဖိလၢဟးအိၣ်ကဒုဃ့ၢ်ထီၣ်လၢဝ့ၢ်ပူၤတဖၣ် လဲၤသနံးအသးဃုဖံးဃုမၤကီခဲဝဲအဃိ လဲၤနုာ်လီၤဝဲလၢဟီၣ်ကဝီၤတဖၣ်န့ၣ်အပူၤဒီး ဘၣ်တၢ်သူအီၣ်အဝဲသ့ၣ်လၢတၢ်ကဘၣ်ဟးလံၣ်အီၣ်လီအီၣ်အါထီၣ် ကျားဖြန့် တၢ်မၤ online တၢ်တၤကျိၣ်တၤစ့ တၢ်မၤ ဒီးသးစၢ်မုၣ်တဖၣ်ဟဲကဲအီၣ်ဝဲဃဲမုၣ်အါထီၣ်အဂ့ၢ်န့ၣ် ပၣ်ဃုာ်ဝဲအကလုာ်ကလုာ်လၢတၢ်တၤကျိၣ်တၤစ့လီၢ်ဟီၣ်ကဝီၤပူၤအံၤန့ၣ် မၤဝဲဒၣ်တၢ်ကိးမံၤဒဲးကိးကလုာ်ဒဲးန့ၣ်လီၤ. ဒီးပၣ်ဃုာ်ဝဲကလုာ်ဒူၣ်အဂၤသ့ၣ်တဖၣ်ကိးကလုာ်ဒဲးန့ၣ်လီၤ. ခီပညီ ပှၤကလုာ်ဒူၣ်ကယဲၢ်မ့ၢ်ကီၢ်ပယီၤဒ်န့ၣ်မ့ၢ်နီၤ ပှၤလၢအမၤတၢ်လၢ တၢ်လံၣ်အီၣ်လီအီၣ် online အဝဲဒၣ် online game တဖၣ်န့ၣ် တလါန့ၣ် ကဘၣ်လံၣ်ဝဲဒၣ်ပှၤအဂၤ ကဘၣ်န့ၢ်ဝဲဒၣ်အစှၤကတၢၢ်သၢဂၤ မ့တမ့ၢ် 10 ဂၤန့ၣ်လီၤ. နလံၣ်အီၣ်ပှၤအဂၤမ့ၢ်န့ၢ် မ့ၢ်အါန့ၢ်ဒံးတၢ်ပာ်ပနီၣ်ဝဲအဂၤ 10 ဆူအဖီခိၣ်န့ၣ် တလါတီၢ်န့ၣ် ပှၤဟ့ၣ်နၤလါလဲ bonus တဖၣ်အါဝဲဒိၣ်မးလီၤ. လါလဲသ့ၣ်တဖၣ်တုၤလၢခံစးလီၤ. နမၤန့ၢ်အဝဲသ့ၣ်မ့ၢ်တတုၤထီၣ်ထီၣ်ဘးဘၣ်ဒုး ဘၣ်တၢ်ထုးကွံာ်နလါလဲတဝာ်ဘျဲၣ်ဘျဲၣ်ဃၣ်ဃၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ပိာ်မုၣ်တဖၣ် တနၤ လၢ ခီပညီ 24 နၣ်ရံၣ်အတီၢ်ပူၤန့ၣ် ကဘၣ်ဒိးလဲလီၤအီၣ်အသး ဒီးဘၣ်တူၢ်လိာ်ဝဲပှၤတမှံၤလၢကဘၣ်ဟဲမံဃုာ်အစှၤကတၢၢ်သၢဂၤ မ့ၢ်တထီၣ်ဘးဘၣ်တခီ တၢ်မၤဆါမၤပယွဲအိၣ်ဝဲဒၣ်န့ၣ်လီၤ. ပှၤလၢအအိၣ်လၢတၢ်ကိးပူၤ ဖံးတၢ်မၤတၢ်တနီၤ ပာ်ဖျါခူသူၣ်ဝဲတၢ်ဂ့ၢ်အံၤန့ၣ်လီၤ. ပှၤကဲဃဲမုၣ်တဖၣ်တနွံတဘျီ ဘၣ်တၢ်သမံသမိးဝဲအသွံၣ်ဒီးအဆံးတဖၣ်န့ၣ်လီၤ. ခီပညီ ပှၤလၢဆါလီၤအီၣ်သးတဖၣ်န့ၣ်မ့ၢ်နီၤ ဘၣ်လဲၤသမံသမိးအသွံၣ်ဒီးအဆံး ဒီးအဝဲမ့ၢ်အိၣ်ဒီးအ sign လၢအဝဲသ့ၣ်ဒၢထီၣ်န့ၣ် တဲဝဲဒၣ် ဘၣ်တၢ်မၢအီလီၤတဲာ်က့ၤ ဒီးတနီၤနီၤန့ၣ် တၢ်ဒုးအီဃာ်ဝဲလၢကသံၣ် တနီၤနီၤန့ၣ် အဝဲဒ်သိးသုတဒၢတဂ့ၤ. တကးဘၣ်အမဲာ်ညါန့ၣ် တဲဝဲဒၣ်မ့ၢ်နီၤ တုၤမ့ၢ်တၢ်သမံသမိးအဝဲသ့ၣ်သွံၣ်ကျါ တၢ်မ့ၢ်ထံၣ်န့ၢ်တၢ်ဆါအၢသ့ၣ်တဖၣ်န့ၣ်န့ၣ် ဘၣ်တၢ်ပတုာ်က့ၤအတၢ်မၤ တကးဒံးဘၣ်န့ၣ် ဘၣ်တၢ်မၢအဝဲသ့ၣ်တၢ်မၤလၢအဂၤသ့ၣ်တဖၣ်လၢအနးနးတဖၣ်အိၣ်ဝဲလီၤ. ဘၣ်ဃးတၢ်ဂ့ၢ်တဖၣ်အံၤ မ့ၢ်ဂ့ၤ, တၢ်သးကျိၣ်တၢ်စ့အလီၢ်မ့ၢ်ဂ့ၤ, သုးမီၤစိရိၤဒီး BGF DKBA PC တဖၣ် အိးထီၣ်ဝဲဝံၤ ပံးဝဲ ပံးဝဲဝံၤက့ၤ အိးထီၣ်က့ၤဝဲဒၣ် မၤဝဲဒၣ်ဒ်ဒ်န့ၣ် ခဲခဲန့ၣ်လီၤ. မ့ၢ်ဒၣ်တၢ်မၤလီၤနးသးဒီး တမ့ၢ်တၢ်လၢကမၤလီၤမၢ်ဝဲသပှၢ်ကတၢၢ်ဘၣ်. ဖျါအါထီၣ်ဝဲတခီ လၢအဂၤတခီန့ၣ်န့ၣ် တဲဝဲဒၣ်မ့ၢ်နီၤ မၤအါထီၣ်ဝဲဒၣ်တခီ အဝဲသ့ၣ်မၤဝဲဒ်တၢ်မၤလီၤနးအသးအသိးအံၤ ဟူးဂဲၤဝဲ ဟူးဂဲၤဝဲဃုလါတဘျီ ရဲၣ်လီၤကျဲၤလီၤပာ်ဝဲဒၣ်န့ၣ်လီၤ. ပှၤဟီၣ်ကဝီၤဖိသ့ၣ်ညါထွဲဝဲတၢ်ဂ့ၢ်တဖၣ်ဒီးစံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ ဒ်အပူၤကွံာ် အဝဲသ့ၣ်သုးမီၤစိရိၤ BGF DKBA PC အပှၤတဖၣ်မၤဝဲဒ် အလူၤဖီၣ်ဝဲ တၢ်သးကျိၣ်တၢ်စ့အလီၢ် ဒီးဖီၣ်ဝဲပှၤကစၢ်မ့ၢ်ဝဲဒၣ် အဝဲသ့ၣ်ရဲၣ်လီၤကျဲၤလီၤဝဲဒီး မၤလီၤနးဝဲအသးဒီးမၢလီၤဝဲအပှၤသ့ၣ်တဖၣ်ဝံၤ ရဲၣ်ကျဲၤဝဲတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အါတက့ၢ်အဝဲသ့ၣ်ဟူးဂဲၤဝဲဒ်ဃုလါတဘျီ မၤဝဲဒ်န့ၣ်အသိးလီၤ. ပှၤကီၢ်ပယီၤဖိလၢအနုာ်လီၤမၤတၢ် တၢ်မၢအီၤတဖၣ် ဘၣ်တၢ်ထုးထီၣ်နီၤဟးထီၣ်အဝဲသ့ၣ်အိၣ်ဘၣ်ဆၣ်သနာ်က့ ဆၢကတီၢ်ခဲအံၤ ပှၤဖီၣ်စုကဝဲၤဖိတဖၣ်လၢ ပၣ်ဃုာ်ပၣ်ဂီၢ်လၢတၢ်သးကျိၣ်တၢ်စ့အကျါအံၤန့ၣ် တၢ်ဟူးတၢ်ဂဲၤကရၢကျါအံၤန့ၣ် ဃ့ထီၣ်ကဒါဝဲလၢ ကက့ၤကိးကဒါက့ၤဝဲပှၤလီၢ်လံၤတဖၣ်အံၤဒီး ဘၣ်တၢ်တူၢ်လိာ်ကဒါက့ၤအဝဲသ့ၣ်လၢတၢ်ဖံးတၢ်မၤအပူၤအိၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ်ဆၢကတီၢ်ခဲအံၤ ကီၢ်ကၠီၣ်တဲၣ်ဝ့ၢ်ဘီကီးအပူၤ ဒီးအဝဲဒၣ်ဝ့ၢ်ကံၢ်မဲ ကိးဒၣ် พิษณุโลก ลพบุรี กาญจนบุรี สระบุรี เพชรบูรณ์ တၢ်လီၢ်သ့ၣ်တဖၣ်ဒၣ်လဲာ်န့ၣ် ဝ့ၢ်မဲၢ်စီး တၢ်လီၢ်သ့ၣ်တဖၣ်အံၤဒၣ်လဲာ်န့ၣ် ဝ့ၢ်မဲၢ်စီး မဲၢ်စီးဝ့ၢ် ဒီးတၢးအဝ့ၢ်သ့ၣ်တဖၣ်န့ၣ် အဝဲသ့ၣ်အပှၤသ့ၣ်တဖၣ်ဟူးဂဲၤဝဲဒီဒူၣ်လီၤ. ဘၣ်ဃးလၢ mafia ပှၤသ့ၣ်တဖၣ်အံၤ ဒီးမၤသကိးတၢ်ဒီးကၠီၣ်တဲၣ်အပၢၤကီၢ်သ့ၣ်တဖၣ်ဒီး အဝဲသ့ၣ်တုၤဒၣ်လဲာ်လၢ ဖံးသကိးမၤသကိးတၢ် ဒီးဆီၣ်သနံးဝဲပှၤလၢလဲၤဟူးလဲၤဂဲၤ ဒီးဟးဃုတၢ်ကမူၤကမဲာ်အိၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါလၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးတရူးကိးထံၣ်ဝဲဒၣ် TNLA အခိၣ်အနၢ် ဒီးကလုာ်ဒူၣ်အဂၤတဖၣ် တအါတၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ် PSLF TNLA အံၤ ဖဲအပူၤကွံာ်လါအီကူးအသီ 30 2024 နံၣ်န့ၣ် တရူးပဒိၣ်ပပှၢ်တဖၣ်ကိးထံၣ်အဝဲသ့ၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ PSLF TNLA ပှၤကတိၤတၢ်ပၢ လွံယံၤအူ တၢ်ပိာ်မုၣ်တဂၤမ့ၢ်လွံယံၤအူ စံးဘၣ်ဝဲဒၣ် ရွှေပြည်မြေ အတၢ်ကစီၣ်သန့န့ၣ်လီၤ. တရူးပဒိၣ်ပှၤဘၣ်မူဘၣ်ဒါတဖၣ်ဒီး TNLA အဘၢၣ်စၢၤ တၢ်ကတဲလိာ်ထံလိာ်သကိးဘျီဝဲအံၤန့ၣ် တၢ်တသ့ၣ်ညါဝဲတၢ်အဆၢလီၤတံၢ်တၢ်နီတမံၤဘၣ်. သနာ်က့ တၢ်တယာ်ဝဲလၢတရူးအတၢ်ကိးထံၣ် TNLA အံၤ ကမ့ၢ်ဝဲဒၣ် ကမၢဝဲ TNLA ပတုာ်အတၢ်ဒုးန့ၣ်လီၤ. ဆၢကတီၢ်ဖဲလါအီကူးအသီ 30 2024 အနံၣ်န့ၣ် ဆၢကတီၢ်ဖဲန့ၣ် ဘၣ်ဃးဝဲဒၣ်လၢအဝဲဒၣ် TNLA အပှၤခိၣ်ပှၤနၢ်သ့ၣ်တဖၣ် လဲၤဝဲဒၣ်ဆူတရူးအတၢ်ကိးဝဲသ့ၣ်ဒီးတၢ်တၢၣ်ပီတၢၣ်ပီသကိးဝဲသ့ၣ်လီၤ. ဘၣ်ဆၣ်အဝဲသ့ၣ်အတၢ်ကိး ပှၤတၢ်လဲၤထံၣ်လိာ်အသးဒီး အဝဲသ့ၣ်ဒုး ကတဲသကိးတၢ်ဂ့ၢ်မနုၤလဲၣ်န့ၣ် လၢအဝဲသ့ၣ်ကတဲသကိးတၢ်ဂ့ၢ်မနုၤလဲၣ်န့ၣ် အဝဲသ့ၣ်ဟးက့ၤလီၤဒုးန့ၣ် အခိၣ်အနၢ်သ့ၣ်တဖၣ်န့ၣ် တအဲၣ်မၢပှၤတဲဖျါထီၣ်ဘၣ်အဃိ တၢ်ကစီၣ်သံကွၢ်ဘၣ်ဆၣ်သနာ်က့ ပတသ့ၣ်ညါဘၣ်အဝဲသ့ၣ်လဲၤတဲသကိးတၢ်ဂ့ၢ်တဖၣ်ဘၣ်. ဘၣ်ဆၣ်ဖဲတရူးကိးတၢ်အိၣ်ဖှိၣ်အနံၤန့ၣ် PSLF TNLA ခိၣ်နၢ်တဖၣ်န့ၣ်လဲၤဝဲလီၤ. ဘၣ်ဆၣ်သနာ်က့ တဲဝဲတၢ်ဂ့ၢ်မနုၤလဲၣ်, တဲသကိးဝဲတၢ်ဂ့ၢ်မနုၤလဲၣ်န့ၣ် လ့ၤတက့ၤတဟးက့ၤပာ်ဖျါထီၣ်ဝဲဘၣ်. ဒီးပာ်ဖျါထီၣ်ဝဲတၢ်ဂ့ၢ်တခါဖဲလါအီကူး 29 သီ 2024 နံၣ် လၢတရူးစၢဃီၤဝဲလံာ်ပရၢဆူ TNLA လၢကဘၣ်ပတုာ်ကွံာ်တၢ်ဒုးဒီး သုးမီၤစိရိၤန့ၣ် TNLA ဒိးန့ၢ်ဘၣ်ဝဲလံာ်ပရၢအဂ့ၢ်န့ၣ်အီၤဒုးန့ၣ် ပာ်ဖျါဝဲစ့ၢ်ကီးလီၤ. ဒ်န့ၣ် တၢ်ကစီၣ်တခီသံကွၢ်ကဒါဝဲဒၣ် PSLF TNLA ပှၤကတိၤတၢ်ပၢလွံယံၤအူဒ်အံၤ ဘၣ်ဃးဒီး 127 ဒုးယၤရဲၣ်ကျဲၤခံဝီတဝီအံၤ တရူးတကပၤဆီၣ်သနံးဝဲ မၢပတုာ်ကွံာ်ဝဲန့ၣ် မ့ၢ် TNLA ဒီးသုးမုၢ်သံၣ်တဖၣ်ကပတုာ်ဝဲဧါ တၢ်သံကွၢ်အံၤအဖီခိၣ် PSLF TNLA ဒီး အပှၤကတိၤတၢ်ပၢ သမၢက့ၤဝဲတၢ်သံကွၢ်အံၤဒီး တဲကဒါဝဲဒ်အံၤ စံးဆၢဝဲဒ်အံၤ, ဘၣ်ဃးတၢ်ဂ့ၢ်တဖၣ်န့ၣ် ပကဘၣ်ထုးတၢ်ဆၢကတီၢ်ဝံၤမး ပ ပကဘၣ်တၢၣ်ပီၣ်တၢၣ်ပီသကိးက့ၤဒီး ပခိၣ်ပနၢ်ဝံၤမး ပစံးဆၢက့ၤတၢ်ကစီၣ်ကသ့အံၤန့ၣ်လီၤ တဲဝဲဒၣ်. ဘၣ်ဆၣ်သနာ်က့ ဆၢကတီၢ်ခဲအံၤန့ၣ် လၢနီၣ်ဆိ ကိးဒၣ်နီၣ်ဆိအကီၢ်ဆၣ်အပူၤတကပၤဒီးန့ၣ် သုးမီၤစိရိၤဒီး TNLA တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ. ဒီးလၢသံၣ်ဘီအဝ့ၢ်တကပၤနာ်က့ တၢ်ပ့ၢ်ဆၢဒိၣ်ထီၣ်ဝဲဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ဆၢကတီၢ်ဖဲလါအီကူးအသီ 30 2024အနံၤန့ၣ် TNLA ဒီးအခိၣ်အနၢ်ထံၣ်လိာ်သးဒီးတရူး, ဝံၤဖဲလါအီကူး27သီ 2024အနံၤနာ်က့ ဝါ အခိၣ်အနၢ်တဖၣ် UWSA ဝါတဖၣ် အခိၣ်အနၢ်ထံၣ်လိာ်သးဒီးတရူး, ဒီးဖဲလါအီကူး28သီ 2024အနံၤန့ၣ် ကချ့ၣ် KIA အခိၣ်အနၢ်သ့ၣ်တဖၣ်ထံၣ်လိာ်သးဒီးတရူး, လၢအမ့ၢ်ဝဲဒၣ်တရူးပှၤဟူးဂဲၤလီၤဆီ Mister ကိးဒၣ်ဒီး တိၣ်ၡံၣ်ကွ့ တဖၣ်တၢ်ထံၣ်လိာ်သးဒီးကလုာ်ဒူၣ်သ့ၣ်တဖၣ်အံၤန့ၣ်လီၤ. တၢ်ဂ့ၢ်သ့ၣ်တဖၣ်န့ၣ် အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢဘၣ်ဃးလၢတၢ်အိၣ်သးလၢန့ၣ်မ့ၢ်နီၤ. သနာ်က့အသ့ၣ်လဲၤထံၣ်လိာ်သးဒီးတရူးအီၤဒ်န့ၣ် မ့ၢ်တရူးတဲဝဲသ့ၣ်ဒ်လဲၣ် မ့ၢ်ပတုာ်ဧါ မ့ၢ်ခါ မ့ၢ်ဘၣ်ဒ်န့ၣ် လ့ၤတက့ၤအဝဲသ့ၣ်တပာ်ဖျါဘၣ်တၢ်ဂ့ၢ်ဝဲန့ၣ်မ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ်ဂ့ၤအီၤဒီး ပသ့ၣ်ညါထွဲလီၤနီၤ ကလုာ်ဒူၣ်လၢဘၣ်ဃးလၢကလံၤစိးတကပၤအတၢ်ဟူးတၢ်ဂဲၤအီၤဒ်န့ၣ် အဝဲသ့ၣ်တၢဝးခံနွံဒံးအရဲၣ်ကျဲၤန့ၣ် အါတက့ၢ်လၢတရူးဆီၣ်ထွဲဝဲသ့ၣ်ပသ့ၣ်ညါမ့ၢ်နီၤ ဟူးဂဲၤဂ့ၤလီၤ. အဃိတၢ်ဒီး ဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢတဟါညါဒ်တဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်ဒၣ်တၢ်ခဲအံၤလီၤ. အဝဲတၢ်ကစီၣ်အိၣ်ဒၣ်ခံပတီၢ်အံၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်လီၤတိၢ်လီၤဆီအဂၤတခီန့ၣ် ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး.